Hello, hello. Okay. ခါညါအံၤ ဖုကၢၢ်ဟဲကဒါဒီးသီတဝီကဒီးလံနီၤ, တနံၤညါအံၤ ကတဲဒုးသ့ၣ်ညါသုတၢ်ဂ့ၢ်တၢ်ကျိၤ ဘၣ်ဃးလၢ KTLA ဒီး KTLA ဒီး အဝဲဒၣ် မင်းအောင်လှိုင် အပှၤတၢ်မၢဖိသ့ၣ်တဖၣ် အတၢ်ဘျးစဲနီၤ, တၢ်ဘျးစဲတၢ်ဘၣ်ဂ့ၤဂီၤ, တၢ်ဘျးစဲမးနီၤ, တၢ်ဘျးစဲတမ့ၢ်ဘၣ်, အနီၢ်ကီၢ်န့ၣ် တၢ်သဘံၣ်သဘုၣ်မး, ယအဲၣ်ဒိးတဲန့ၣ်, အဃိန့ၣ် ခဲအံၤန့ၣ် ယသးအိၣ် အဆိကတၢၢ်န့ၣ် ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်, မ်တၢ်ထံတၢ်တီကစၢ်ယွၤကအိၣ်ဒီးယပှၤကလုာ်ကိးဒံကိးနီၢ်ဂၤဒဲး, ပှၤလၢအဲၣ်တၢ်မ့ၢ်တၢ်တီတၢ်တီတၢ်လိၤသ့ၣ်တဖၣ် ကအိၣ်ဒီးယပှၤကလုာ်, ဒီး ယပှၤကလုာ်လၢအအဲၣ်တၢ်တီတၢ်လိၤသ့ၣ်တဖၣ် ကပူၤဖျဲးဒီးတၢ်အၢတၢ်သီကိးဆၢကိးကတီၢ်ဒဲး, မၤန့ၢ်အီၤကဲ နနုာ်နဒါ ခါဆူညါအိၣ်က့ၤဒီးထံသဘျ့ကီၢ်သဘျ့ လၢအမ့ၢ်တၢ်စံၣ်ညီၣ်ပၢလီၤသးန့ၣ်မ့ၢ် တၢ်ဆၢဂ့ၤဘၣ်ယပှၤကလုာ်လီၤနီၤ. မ်ကစၢ်ယွၤကအိၣ်ဒီးသုကိးဂၤဒဲးတက့ၢ်. အဃိန့ၣ် တချုးလၢယကလဲၤဆူတၢ်ဂ့ၢ်တၢ်ကျိၤဘၣ်န့ၣ် အဝဲဒၣ် ယ okay ယကဒုးကနၣ်သုလၢ အဝဲဒၣ် ယကဒုးကနၣ်သုလၢ သရၣ်တံၤမသ့း အတၢ်ကတိၤ လၢအလဲၤလီၤဝ့ၢ်တကူၣ်နီၤ, လၢအလဲၤလီၤဝ့ၢ်တကူၣ် ဒီးဟဲက့ၤထီၣ်ကတိၤတၢ် တဲကၠိတၢ်နီၤ. အဃိန့ၣ် ယသးအိၣ်တဲဘၣ် ယပှၤကလုာ်ဒ်န့ၣ်လီၤ. အဃိန့ၣ် ယကတဲသု ဒ်န့ၣ်, အဃိန့ၣ် ကနၣ်ကွၢ်နီၤ, အဝဲအတဲတၢ်ကတိၤအံၤ, ခဲမုၢ်ဂီၤန့ၣ် တၢ်ဂ့ၢ်ပိာ်ထွဲထီၣ်က့ၤ ကလဲၤဝဲတဆီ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 နီၤ. အဃိန့ၣ် ပှၤသ့ၣ်တဖၣ်အံၤ မ့ၢ်ပှၤမၤဒုၣ်ဒါတၢ်မၤစဲၤနီၣ်လီၤ. အဃိန့ၣ် သုသ့ၣ်ညါလီၤ. အဃိန့ၣ် အခဲအံၤန့ၣ် ယကလဲၤန့ၢ်သုလၢ တၢ်ဒုးနၢ်ဟူနီၤ. အဝဲဒၣ်န့ၣ် လဲၤသိၣ်က့ၤသီက့ၤပယီၤ ကနၣ်နၤ အဃိန့ၣ် သုသရၣ်တဂၤသရၣ်ကနၣ်လီၤ သိၣ်က့ၤသီက့ၤပယီၤကနၣ်လီၤ. သိၣ်က့ၤသီက့ၤပယီၤတပှၢ်တၢၢ် ပယီၤဟဲစံးလီၤ ဘိလၢကဘီယူၤကိးမုၢ်နံၤဒဲးဃၣ်ဃၣ်တဲသ့လီၤနီၤ. ပှၤကနၣ်လီၤပှၤအံၤ သရၣ်ဝံသရၣ်ဘျၣ်ယါအံၤ မုၢ်တနံၤကဘၣ်ဆိးတဝံၤ မ့ၢ်အီၤလဲၤမၤလံဘ့ပှၤအံၤ ပှၤနးသံယါအံၤ. ကနၣ်တၢ်ကတိၤမ့ၢ်ထံနီၤ ဖိသ့ၣ်လံၤသ့ၣ် ပှၤဝဲမၤဟးဂီၤတၢ်လၢသုးခိၣ်ဘိးနၤကၠိလံ, လီၤက့ၤဒီးလၢသုးခိၣ်နဒါကၠိအဖိခွါကၠိအံၤ အဲၣ်ဒိးမၤဟးဂီၤတၢ်ဒံး, သရၣ်ဝံသရၣ်ဘျၣ်ဝဲအံၤ, အဃိန့ၣ် ဖုကစၢၢ်ကဆူအီၤဒံး. ဖီၣ်လီၤစုဒီးမ့ၢ်အီၤလဲၤလါထါအံၤ လၢအီၣ်ဆါသိၣ်ကံခံလံၤလံၤ, နဆိကမိၣ်ပတသ့ၣ်ညါနတၢ်အိၣ်သးဒ်နသ့ၣ် ပှၤပှၢ်သ့ၣ်ညါလီၤသး. အပီၤတ့ၢ်ဒ်နတဲဝဲဒ်န့ၣ် ထူကၠီၤယဲၢ်ဘး နတဟံးဘၣ်သ့ဘၣ်. ပှၤဟ့ၣ်နၤသံရၣ်ပယၤဆံဘှဲၣ်န့ၣ် ကယဲၢ်ထူဆိဘှဲၣ်န့ၣ် နလီၤကီခိၣ်န့ၣ်နလဲၤဒီး နဆိကမိၣ်ပတသ့ၣ်ညါနတၢ်အိၣ်သးဒ်နသ့ၣ်. ပှၤပျံၤသုလံအီၤကမျၢၢ်ခိၣ်ခိၣ်ခံခံဘျံးထံဘျံးထၢထၢ. လဲၤနဲစံးသးကၠီၤမိၤၡ့န့ၣ်ဧါ, သးဘျၣ်. အဃိန့ၣ် ပှၤသးပှၢ်တ ခါဆူညါသုကတိၤဒီးသရၣ်ဝံသရၣ်ဘျၣ်န့ၣ် တၢ်ဝဲအံၤ ဖိသ့ၣ်လံၤသ့ၣ်အဃိန့ၣ် သုဘၣ်ပျီၢ်သုသးနီၢ်လီနီၢ်ပျီၢ်. ပှၤဘၣ်ယိၣ်တၢ်လၢနဂီၢ်ဒီးပှၤပျုၢ်မး, နမၤသကိးတၢ်ဒီးပယီၤတသ့ၣ်ညါဝဲဒီး, နမၤသကိးတၢ်ဒီးမ့ၢ်အီၤလဲၤဒီးအီၣ်ဆါသိၣ်ကံ လါထးလံန့ၣ် ပှၤတသ့ၣ်ညါတၢ်န့ၣ်, မ့ၢ်ဒၣ်ပှၤပျုၢ်လီၤမး. ဒီးနတဲဒီးနတလဲၤလၢတၢ်ကရၢကရိအမံၤနီတခါဒီး စံးဘျုးစံးဖှိၣ်ထီၣ်ကီၢ်သူလ့ၤဒီးနပျုၢ်ယါန့ၣ်တၢ်လီၤ. တၢ်တဲပှၤတတဲခိၣ်ခံယိယါန့ၣ်, ပှၤပျုၢ်, တကြၢးနတဲတၢ်ဘၣ် ကြၢးနတဝံၤထီမ့ၢ်အီၤလဲၤမၤလံဘ့လီၤနၤအံၤ, သရၣ်ပျုၢ်သရၣ်တုၤ သရၣ်ဝံသရၣ်ဘျၣ်ဒ်သိးသုဂီၢ်အံၤ မိၣ်သးထံၣ်နၢ်ဟူကလုၢ်ဘၣ်. လဲၤဘၣ်. နမ့ၢ်ဝဲ မ့ၢ်အီၤလဲၤမ့ၢ်တကွဲနီၤ နလဲၤမုာ်ဝဲလဲၣ်. ပှၤနးသံယဲအံၤ. ပှၤပျုၢ်နၢ်ကိၤလီၤသုနၢ်ဟူဧါ, တံၤမသ့း တဲဒၣ်သုနၢ်ဟူဝဲသ့ၣ် ဖိသ့ၣ်လံၤသ့ၣ်. အဃိန့ၣ် ပယီၤသးဘျၢအတဘျၢ ပယီၤသးဘျၢအတဘျၢ ဒုးသကိးတၢ်ဒီးပဖိပလံၤဒီဒူၣ်ခဲအံၤ, ပဝဲစ့ဝါခံပှၤကညီအိၣ်လၢ ဘူးထီၣ်လၢအကထိဒီး, အဃိန့ၣ် ပှၤနၢ်ကိၤနးသံတဲနမူဒၣ်ယဲ ယတကဲဘၣ် တဲလိၤလိၤလီၤ. အဃိန့ၣ် အဃိန့ၣ် အခဲအံၤ ပကိးတၢ်ဂ့ၢ်ဂီၢ်အူ တၢ်အိၣ်ဖှိၣ် တခါတၢ်ဂ့ၢ်ဟးထီၣ်ကဆံကစွဲ အဃိန့ၣ် ယအဲၣ်ဒိးတဲသုဒ်လီၤ ဖိသ့ၣ်လံၤသ့ၣ်, တၢ်ကစီၣ်တဘ့ၣ်စဲန့ၢ်ယၤမ့ၢ်အါ subscribe စဲန့ၢ်ယၤမ့ၢ်နၢၤ, ဆှၢဆူသုတံၤသုသကိးကျါ, ယတၢ်ကတိၤတဘ့ၣ်ဒုးကၢ်လီၤ အဝဲအံၤ, ပှၤမ့ၢ်မိၣ်သးဘျီးတသ့ၣ်တဘျီဒီးဝဲ, တခဲဘၣ်. အဃိန့ၣ် ယကမၤဝဲဒၣ်တံၤမသ့းလိၤလိၤလီၤ. ဘၣ်မတၤလဲၣ်, တံၤမသ့းန့ၣ် လၢပ KTLA တၢ်အိၣ်ဖှိၣ်အကျါန့ၣ် ပကိးနုာ်တဘျီလီၤ. ကိးနုာ်တဘျီန့ၣ် ပယၢ်လီၤပာ်အီၤလၢ ကမ့ၢ်ဝဲဒၣ် ပြောရေးဆိုခွင့်ရှိသူ, ပှၤကတိၤတၢ်ပၢခွဲးယာ်, သနာ်က့န့ၣ် တဘၣ်တၢ်ပာ်ဂၢၢ်ပာ်ကျၢၤအီၤဘၣ်. အနီၢ်ကီၢ်န့ၣ် ပပာ်လီၤပတြီၤ, ပာ်လီၤပတြီၤယါန့ၣ်ဘျီဒီး အဝဲမးပတဟ့ၣ်အီၤတၢ်ပျဲလၢကဘၣ်တဲတၢ်မူနီၢ်နီၢ်နီတဘျီဒံးဘၣ် အဝဲ မၢလီၤပသုးခိၣ်နၢၤဒါ, မၢလီၤပသုးခိၣ်နၢၤဒါမ့ၢ် သုးခိၣ်နၢၤဒါလဲၤထံၣ်လိာ်သးဒီးမ့ၢ် online အဃိန့ၣ် ပသုးခိၣ်အီၤဒုးတတူၢ်လိာ်ဘၣ်. တချုးလၢမၢလီၤ သုးခိၣ်နၢၤဒါဒံးဘၣ် ဆၢကတီၢ် ကၠီစတံ ထံၣ်လိာ်သးဒီးသုးခိၣ်ကျၢၢ်နၢၤဒါ ဘၣ်ဃးလၢ တၢ်လဲၤထံၣ်လိာ်သးဒီးမ့ၢ် online မ့ၢ်လဲၤဝဲန့ၣ် ပှၤကဟ့ၣ်အီၤကါ 25 ခိၣ်နီၤ ပသုးခိၣ်ကျၢၢ်တလဲၤဘၣ်. သုနၢ်ရှဲလီၤမ့ၢ်ဧါ. ပသုးခိၣ်ကျၢၢ်တလဲၤဘၣ် ပသုးခိၣ်ကျၢၢ်နၢၤဒါမ့ၢ်လဲၤ ပသုးခိၣ်ကျၢၢ်နၢၤဒါမ့ၢ်လဲၤန့ၣ် အဝဲဒၣ် သ့ၣ်ညါဝဲက့နီၤ အဖိလံၤတပိာ်ခံနီတဂၤဘၣ်. မ့ၢ်လဲၤဝဲန့ၣ် ပှၤတပိာ်ခံနီတဂၤဘၣ်န့ၣ် သ့ၣ်ညါဝဲ ကမံတံၤကမံဖီ သုးခိၣ်သုးနၢ်သုးဖိသုးလံၤ ရှ့ပှၤတပိာ်ခံဘၣ်န့ၣ် သ့ၣ်ညါဝဲ. အဃိန့ၣ်အဝဲတလဲၤဘၣ်. တံၤမသ့းမၢလီၤဒီး လၢကလဲၤထံၣ်လိာ်သး ဒီးမ့ၢ် online အဝဲတလဲၤဘၣ်. အဃိန့ၣ် တံၤမသ့းလဲၤလီၤတၢ်, ဖဲတံၤမသ့းလဲၤလီၤတၢ်ဆၢကတီၢ်န့ၣ် ယပျၢ်လီၤလဲၤတဘ့ၣ်, ယပျၢ်လီၤလဲၤတဘ့ၣ်န့ၣ် တုၤလၢတံၤမသ့းလဲၤတၢ်န့ၣ်လွံၢ်သီန့ၣ် ပယီၤ statement န့ၣ် ဟးထီၣ်ထံဂီၤလၢ တံၤမသ့းန့ၣ်န့ၢ်ဝဲဒၣ် သရံၣ်ပၠးစံးဘှဲၣ်မ့ၢ်နီၤ, ကယဲၢ်ထူယိာ် ပှၤဖျဲး ပှၤထူယိာ်, ကယဲၢ်ထူယိာ်ဘှဲၣ်မး, မ့မ့ၢ်ဖုကဒိဃီန့ၣ် သံရၣ်ကၠီၤထံးဘှဲၣ်, ကယဲၢ်ကီစီၤ အဝဲန့ၣ် ဘၣ်မတၤလဲၣ် ပျၢ်သးဒီးကယဲၢ်ကီစီၤဘှဲၣ်, ခီဖျိလၢအဝဲမၤတၢ်တဲာ်တဲာ်ဖျုးဖျုးပျၢ်ပျၢ်သးသး, န့ၣ် န့ၢ်ဝဲဒၣ် ဘှဲၣ်, မ့မ့ၢ်တံၤမသ့းဃီန့ၣ် ကဲဝဲကယဲၢ်ထူယိာ်, ပှၤလၢအဖျဲး ပှၤလၢအဖျိးစိ လၢပှၤကညီဖိကျါ နာ်က့ပှၤန့ၢ်တဘျုးဂၤ ဃုာ်ဒီး အဝဲဒၣ် မီၤဆ့ၣ်သူမတၤ ပှၤတရၢန့ၣ် မီၤဆ့ၣ်သူမတၤဒီးထူယိာ်တၢ်ဖဲထူယိာ်သ့, အတမ့ၢ် နာ်က့အမၤဘံဘူတၢ်ယလီၤန့ၣ်တဂၤန့ၣ် ဖီၣ်ဝ့ၤဝီၤဒီး ကၠီၤနံၤဖီဒိၣ် ကၠီၤနံၤဖီဒိၣ် ကၠီအီၣ်မီၤအ့ဖဲ သုးက့နွံန့ၣ် အတၢ်ဘၣ်ကဲပျဲၢ်ခဲလၢာ်, ပသ့ၣ်ညါ အဝဲဒၣ် အဝဲသ့ၣ်အတၢ်မၤန့ၣ် ကမၤဒၣ်ဝဲ, ပှၤတဒူၣ်န့ၣ်အီၤရှဲလံ, မ့မ့ၢ်ဒ်သိးတံၤမသ့းတၢ်အံၤန့ၣ် မၤဘံဘူတၢ်, မၤဘံဘူတၢ်လၢဖုဘိမၠးကၠိ, ဖုထံးမီၤဘၣ်က့ၤလီၤမၤငြိမ်းချမ်းရေးန့ၣ် ထွံၣ်ဝဲန့ၣ် အတၢ်ရဲၣ်တၢ်ကျဲၤ, အခဲအံၤန့ၣ် အိၣ်ဒီး မၠၣ်ထိအူ, အက့ၤလီၤဟဲက့ၤထီၣ်တၢ်ပာ်ဒီးမၠၣ်ထိအူ, ပှၤတဲယၤ, အဃိန့ၣ် သရၣ်ဧၢ, ယကအဲၣ်ဒိးတဲနၤ, နကိးလီၤနသးလၢသရၣ်, ပှၤကိးနၤလၢသရၣ်ဒိၣ်, သရၣ်ဒိၣ်မတၤဒုတကလုာ်လဲၣ်. ယအဲၣ်ဒိးသံကွၢ်သု, သရၣ်ဒိၣ်မတၤဒုတကလုာ်လဲၣ်. သရၣ်ဒိၣ်ထွံၣ်ဖိဧါ, သရၣ်ဒိၣ်တဝံၤမ့ၢ်အီၤလဲၣ်မၤလံၣ်ဘ့ဧါ, ယအဲၣ်ဒိးသံကွၢ်တၢ်လိၤလိၤလီၤ. မၤကိၢ်သွးထီၣ်ယသးတဂ့ၤ, ကွၢ်ဖုကစၢၢ်မဲာ်မ့ၢ်ထံ, ဖုကစၢၢ်တၢ်အံၤ သုပာ်လီၤသးလၢသုလ့ၤသ့လ့ၤသ့လဲၣ် သုဖျိထံဖျိကီၢ်, မ့မ့ၢ်သုအိၣ်မူကကါအံၤန့ၣ် လ့ၤတက့ၤ ဖုကစၢၢ်တပာ်ဒိၣ်သုနီတစဲးဘၣ်. သုတအဲၣ်သုပှၤကလုာ်ဘၣ်, သုမၤနးမၤဖှီၣ်သုပှၤကလုာ်ဒီး သုဆါလီၤဝဲသုပှၤကလုာ်, သုဃုကျဲလၢသုကဆါအီၣ်သုပှၤကလုာ် ကျဲအါဘိ, လၢသုကန့ၢ်ကျိၣ်န့ၢ်စ့ဒီး သုကတ့ထီၣ်ဟံၣ်ဒိၣ်ကျိၤသွါ သုကမၤန့ၢ်သုဖိဂီၢ်လံၤဂီၢ်န့ၣ်, သုဃုတၢ်ဝဲန့ၣ်, သုဃုသုနီၢ်ကစၢ်ဘျုးဖှိၣ်လီၤ. တၢ်လၢတဘၣ်ကစၢ်ယွၤသးဘၣ်န့ၣ် မုၢ်တနံၤ နကထံၣ်ဘၣ်က့ၤ နကခံစားဘၣ်က့ၤ, အဝဲန့ၣ်ယအဲၣ်ဒိးတဲနၤရှဲရှဲအိၣ်လီၤ. အဃိန့ၣ် အဝဲန့ၣ် ယက ဘၣ်ဃးလၢနတၢ်ရဲၣ်တၢ်ကျဲၤလၢ နဟဲစွဲစီၤန့ၣ် ခိၣ်နၢ်သ့ၣ်တဖၣ်အံၤန့ၣ် ပကိးဂ့ၢ်ဂီၢ်အူတၢ်အိၣ်ဖှိၣ်ဝံၤလံဒီး ပဆၢတဲာ်အီၤလံ. ပဝဲဒၣ်ပကကိးန့ၣ် ယကဖးပၠးက့ၤသုလၢလံာ်, ယဖးလံာ်ဒုတဘျ့ဘၣ်နီၤ နာ်က့ဒုဝံသးစူၤ, ဒီးယဖိဖျီၣ်နာ်က့ အမဲာ်သၣ်တဘှံးနၤ, အဃိန့ၣ် ယကဖးပၠးန့ၢ်သု, အဝဲန့ၣ် ကီၢ်သူလ့ၤသုးမုၢ်ဒိၣ် မုၢ်နံၤ 12 5 2022, ဝဲၤလီၢ်ခိၣ်သ့ၣ်ကီၢ်သူလ့ၤ တၢ်ဂ့ၢ်တၢ်ကျိၤ, တၢ်ရၤလီၤဒုးသ့ၣ်ညါ ထံဖိကီၢ်ဖိကမျၢၢ် ဘၣ်ဃး KTLA တလဲၤထံၣ်လိာ်သး တလဲၤထံၣ်လိာ်ဒီးပယီၤဘၣ်, တလဲၤထံၣ်လိာ်ဒီးပယီၤဘၣ်. ဆူ ကီၢ်သူလ့ၤသုးမုၢ်ဒိၣ် ခိၣ်နၢ် သိၣ်ဒူ ထံဖိကီၢ်ဖိကမျၢၢ်ခဲလၢာ် ဒ်တၢ်ဂ့ၢ်ဖျါလၢ ဒ်တၢ်ဂ့ၢ် တၢ်ကျိၤအိၣ်ဖျါတ့ၢ်လံ လၢအဖီခိၣ်အသိး ဖဲ 12 လါ 5 သီ 2022 ဟါခီ7 နၣ်ရံၣ် အဆၢကတီၢ် ကီၢ်သူလ့ၤသုးမုၢ်ဒိၣ် အခိၣ်အနၢ်လၢအရ့ဒိၣ်ဒီးအပတီၢ်ထီတနီၤ ပအိၣ်ဒီး ဂ့ၢ်ဂီၢ်အူ ပဂ့ၢ်အိၣ်ဒီးဂ့ၢ်ဂီၢ်အူ ဖးလံဂၤဆိလီၤ ဂ့ၢ်ဂီၢ်အူ ခါက့ၤလၢန့ၣ် သတူၢ်ကလာ် ဂ့ၢ်ဂီၢ်အူသတူၢ်ကလာ်အတၢ်အိၣ်ဖှိၣ် ဘၣ်ဃး တၢ်ကစီၣ်ဟူထီၣ်သါလီၤလၢကီၢ်သူလ့ၤသုးမုၢ်ဒိၣ် အိၣ်ဒီး တၢ်ရဲၣ်တၢ်ကျဲၤလၢ တၢ်ကလဲၤထံၣ်လိာ်ဒီး တၢ်ကလဲၤထံၣ်လိာ်ဒီးသုးမီၤစိရိၤ စကစ အဂ့ၢ်န့ၣ် တမ့ၢ်လ့ၤတက့ၤဘၣ်န့ၣ် တမ့ၢ်လ့ၤတက့ၤဘၣ်န့ၣ်လီၤ. ကီၢ်သူလ့ၤသုးမုၢ်ဒိၣ် တၢ်ကရၢကရိ တသမၢထံဖိကီၢ်ဖိကမျၢၢ် တသမၢထံဖိကီၢ်ဖိကမျၢၢ်လၢတၢ်ကလဲၤထံၣ်လိာ်သး, တၢ်ကလဲၤထံၣ်လိာ်ဒီး တၢ်ကလဲၤထံၣ်လိာ်ဒီး ဖးလံလဲၣ် တၢ်ကလဲၤထံၣ်လိာ်ဒီး ဒုၣ်ဒါလ့ၤတက့ၤဘၣ်န့ၣ်လီၤ. အဝဲအံၤမ့ၢ်ပဝဲကီၢ်သူလ့ၤသုးမုၢ်ဒိၣ် တၢ်ကရၢကရိ အခိၣ်အနၢ် အတၢ်ဘိးဘၣ်ရၤလီၤ ဒုးသ့ၣ်ညါက့ၤ ပတၢ်ကရၢကရိ အခိၣ်အနၢ် ဒီးထံဖိကီၢ်ဖိကမျၢၢ်တဖၣ်ရှဲရှဲပျီပျီ န့ၣ်လီၤ. ဃူဃူဒူဒူဆူပတၢ်မၤနၢၤဖီတၢၣ် ကိးဂၤဒဲးန့ၣ်တက့ၢ်. လၢလီၢ်ခံဂီၤန့ၣ် လီၢ်ခံဂီၤန့ၣ် ကွဲၤဒိတၢ ပၢဆှၢသုးမုၢ်ဒိၣ်ခိၣ်ကျၢၢ်တၢခံ ကီၢ်သူလ့ၤသုးမုၢ်ဒိၣ် ဝဲၤလီၢ်ခိၣ်သ့ၣ် ကီၢ်သူလ့ၤ ခံ ဝဲၤဒၢးလံာ်ပာ်ကီၤ အဝဲန့ၣ် အဝဲန့ၣ် ဆဲးလီၤစဲန့ၣ် အဝဲကၠီဒုနီၤ ဝဲၤဒၢးခိၣ်ကျၢၢ် ကီၢ်သူလ့ၤသုးမုၢ်ဒိၣ် ဝဲၤလီၢ်ခိၣ်သ့ၣ် ကီၢ်သူလ့ၤ စီၤဒ့ဘ့ၣ်လီဒူနီၤ အဝဲ ယအဲၣ်ဒိးတဲဆၢက့ၤယၤလီၤ. အဃိန့ၣ် ယဲဒုး ပှၤမၤတၢ်ကါန့ၣ် ဒုးယတဲပှၤကါန့ၣ်လီၤ. ယတဆှီဝဲဘၣ်တၢ်လၢယၤအံၤနီၤ ဖုကစၢၢ်ဝဲဒၣ် တမ့ၢ်ပညာသားဘၣ်, ဖုကစၢၢ်မၤတၢ်ပျီပျီလီၤ. ပညာသားဖုကစၢၢ်နၢ်တပၢၢ်ဘၣ်. ခီဖျိလၢပဘၣ်ကိးဂ့ၢ်ဂီၢ်အူတၢ်အိၣ်ဖှိၣ်ဝဲအံၤဒ်လဲၣ်, လၢကျဲမနုၤလဲၣ်. တၢ်ဝဲအံၤန့ၣ် ပဘၣ်ယိၣ်လၢကမျၢၢ်ထံဖိကီၢ်ဖိန့ၣ် မ့ၢ်ဟူထီၣ်သါလီၤကဆံကစွဲန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကဆိကမိၣ်ဆံးဝဲဒီး ကပတုာ်ဝဲတၢ်ဆီၣ်ထွဲမၤစၢၤန့ၣ် ပဂီၢ်ကနး, အဝဲအံၤန့ၣ် မ့ၢ်ဒုၣ်ဒါတၢ်ကူၣ်အၢရဲၣ်ကျဲၤ ဖးဒိၣ်တခါ လၢပ KTLA အဖီခိၣ်န့ၣ်, ဒီးသူအီၣ်ဝဲမတၤတဂၤလဲၣ်, သူအီၣ်ဝဲဒၣ် ကၠီၤစတံဒီး အဝဲဒၣ် ကၠီၤတံၤမသ့း, ကၠီၤတံၤမသ့းတဂၤန့ၣ်ဒီး ပမ့ၢ်ကွၢ်လၢတံၤမသ့းန့ၣ်ဒီး အဝဲကဲဝဲပှၤကၠီပှၤဆှံပှၤတီပှၤလိၤလၢလံာ်စီဆှံပူၤ, တံၤမသ့းခဲတဒုအံၤ ကဲဝဲထွံၣ်တံၤမသ့းဧါ, ပှၤကညီတံၤမသ့းမ့ၢ်ဘၣ်လဲၣ်, လီၤဂာ်ထွံၣ်တံၤမသ့းလီၤမး, ယအဲၣ်ဒိးတဲ နမၤဘံဘူစၢၤသၢတၢ်အံၤလၢဖုဘိၣ်မၠးစိၤ တုၤလၢခဲအံၤတဘျဲဘၣ်ခီဒုး မိၢ်ခွါ နသးပှၢ်နာ်က့ ကွၢ်မၤက့ၤ, ဖုကစၢၢ်အဲၣ်ဒိးတဲနၤယၤန့ၣ်လီၤ. မၤပ့ၤပိာ်တၢ်တဂ့ၤ, သုကဲတၢ်အိၣ်ဖှိၣ်သရၣ်န့ၣ် လဲၤလၢတၢ်အိၣ်ဖှိၣ်လဲန့ၣ် သုတဘၣ်မၤပ့ၤပိာ်တၢ်တဂ့ၤ, သုမ့ၢ်အဲၣ်ဒိးမၤပ့ၤပိာ်တၢ် သုမ့ၢ်အဲၣ်ဒိးမၤစၢၤတၢ်လၢ ပတၢ်အိၣ်ဖှိၣ် ပတၢ်ကရၢကရိပူၤန့ၣ် မၤတၢ်လၢတၢ်တီတၢ်လိၤ တၢ်မ့ၢ်တၢ်တီ ဒ်လံာ်စီဆှံနဲၣ်သုအကျဲသိးန့ၣ် မၤအီၤ, သုတဘၣ်မၤဘံဘူစၢၤဃၢတၢ် မၤဆီၣ်ဃာ်တၢ်, သုယၢၤထီၣ်ဃီ သုယၢၤထီၣ်လၢသုကစၢ်ယွၤလၢကၠီၤမိၤၡ့မတၤ, ကၠီၤယိၤၡူမတၤ ကၠီၤမတၤမတၤ သုမၤတၢ်တလိၤလိာ်သးဘၣ်, နသ့ၣ်ညါလီၤသး အဃိန့ၣ် ယအဲၣ်ဒိးတဲနၤယၤန့ၣ်လီၤ. အဃိန့ၣ် ယတဲနၤရှဲရှဲလီၤ. ဘၣ်ဃးလၢ KTLA နတဘၣ်ယီၢ်လီၤနီတစဲးဘၣ် နခီလီၤ. တမိၣ်သးနၢ်ဟူနံၤနီတစဲးဘၣ်. ဖဲဖုကစၢၢ်အိၣ်ဒံးဆၢကတီၢ်ဒုး တညီလၢနဂီၢ်ဘၣ်ဒ်, အဃိန့ၣ် နမ့ၢ်အဲၣ်ဒိးတဝံၤဘၣ်သးမ့ၢ်အီၤလဲၣ် မၤလံၣ်ဘ့န့ၣ်လဲၤတဝံၤဃီ, ဟဲက့ၤမၤဘံဘူနသးလၢပ KTLA ကီၢ်သူလ့ၤသုးမုၢ်ဒိၣ်အကျါတဂ့ၤ. သုအိၣ်လၢယကီၢ်ပူၤ သုအိၣ်အ့စ့စ့ သုအိၣ်သ့လံ, သုအီၣ်ပယီၤက့လါ, သုမၤသကိးတၢ်ဒီးပယီၤ, အဃိန့ၣ် နဆဲးကွၢ်လီၤနသး ပတီၢ်ဒီးပတီၢ် ပတီၢ်ဒီးပတီၢ်, ဝဲပတဆိကမိၣ်ဒိၣ်နၤဘၣ် ပျ့ၢ်န့ၣ် ပကွၢ်ဟုၣ်နၤဘျးလီၤ နသ့ၣ်ညါ, နတဲလီၤနသးလၢန မ့ၢ်စဲးလီၤနသး နဝဲကၠီဒုဒီး အီၣ်ဆါစိၣ်ကံ နကျဲၤန့ၣ် အီၣ်ဆါစိၣ်ကံ လၢ ငြိမ်းချမ်းရေး မတၤ နကမၤ ငြိမ်းချမ်းရေး ဒုၣ်ဒါနကဘၣ်က့ၤလီၤ ဒုၣ်ဒါက့ၤလီၤပှဲၤဂၤလဲၣ်, လၢနကစၢ်မၤအိၣ်ဂၢၢ်တဘူၣ်ဘၣ်န့ၣ်, အဃိန့ၣ် ဟဲက့ၤမၤလၢ KTLA ဒုး နမၤဘံဘူလၢ KTLA ဒုးဘျဲၣ်, ပှၤလၢနဘူၣ်ဒီးနဃီၤသၢ, ယအဲၣ်ဒိးတဲနၤယၤန့ၣ်လီၤ, တဲနၤလိၤလိၤလီၤ. တၢ်ကစီၣ်တဟါညါအံၤန့ၣ် တဲနၤရှဲရှဲဖိလီၤ. တၢ်လၢတမံသးယၤဝဲန့ၣ် ယမၤတၢ်ပျးလီၤ. အဃိန့ၣ် နတဘၣ်နုာ်လီၤမၤရှဲးဖဲး မၤဘံဘူခိၣ်နၢ်လၢတၢ်ဖီခိၣ်တဂ့ၤ. မ့ၢ်အဲၣ်ဒိးမၤဘံဘူဘၣ်သးန့ၣ် နုာ်လီၤမၤလၢဖုကစၢၢ်အံၤ, ဖုကစၢၢ်နာ်က့ KTLA ပြောရေးဆိုခွင့်ရှိသူ တဂၤစ့ၢ်ကီးလီၤ. ပှၤကတိၤတၢ်ပၢလၢ KTLA ဒီတဂၤညါက့ၤလီၤ. နနုာ်လီၤမၤရှံၣ်စိၤသ့, ဖုကစၢၢ်တပျဲနကျဲဘၣ်. အအံၤသုမၤဘံဘူတၢ်လၢအခုၣ်အိၣ်လၢအကိၢ်အိၣ် အကလုာ်ကလုာ် အဃိန့ၣ် သုဆိကမိၣ်ပှၤအီၣ်မ့ၤသ့စုထဲသုလၢ်, ပဝဲနာ်က့ ပှၤအီၣ်မ့ၤသ့စု သုကဲသရၣ်ဒိၣ်နာ်က့, တမ့ၢ်သုအီၣ်မူခိၣ်ဖီဘၣ်, သုအီၣ်မ့ၤသ့စု သုကစၢၢ် သုကလၢၢ် သုမၤလံခိၣ်စၢၤကၢ်သိးပဝဲလီၤ. သုမၤမ့ၢ်ထံဆးဒ် သုမၤတထံဆးဘၣ်. ဖုကစၢၢ်နီၤဒ်အံၤ, ဖုကစၢၢ်တပျဲသုကျဲဘၣ်. အဃိန့ၣ် ယအဲၣ်ဒိးတဲဒၣ်ယၤန့ၣ်လီၤ. အဃိန့ၣ် ရှဲန့ၢ်ယၤမ့ၢ်အါဖိသ့ၣ်လံၤသ့ၣ်, အဝဲအံၤန့ၣ် တံၤမသ့း ခါဆူညါ ဘၣ်ဃးလၢ KTLA နတဘၣ်နုာ်လီၤ မၤပ့ၤပိာ်နသးနီတစဲးတဂ့ၤ. ပဝဲရဲၣ်အံၤ ပသူၣ်ထီၣ်ဆီလီၤ KTLA အံၤန့ၣ် ယကတဲနၤတၢ်အဒိဖိတခါလီၤ. ပနီၣ်ကျဲတခိၣ်န့ၣ် ပနီၣ်ကျဲသးပှၢ်တခိၣ်န့ၣ် သးပှၢ်လံသးတသ့လၢၤဘၣ်. သးတသ့လၢၤဘၣ်အဃိန့ၣ် ပမၤန့ၢ်က့ၤအဒ့တဒ့, ပမၤန့ၢ်က့ၤအဒ့တဒ့န့ၣ် ပဘိၣ်ဝဲဒၣ်မံၤအီစၢ်, ပဘိၣ်ဝဲဒၣ်မံၤအီစၢ်န့ၣ် တုၤလၢအဂံၢ်လီၤဘျီန့ၣ်ဒီး ပကျီန့ၢ်, ပကျီန့ၢ်ဘျီပသူၣ်လီၤ. ပသူၣ်လီၤန့ၣ် အခဲအံၤပတၢ်အဂံၢ်ဖိပြံန့ၣ် ဆဲးလီၤသးဝးတရံးလံ. ဆဲးလီၤသးဝးတရံးလံ အိၣ်တ့ၢ်ကထိထီၣ်က့ၤ အယီၤဒီးကစဲးလီၤက့ၤ ယံာ်သီၣ်မံၣ်လီၤ. သုတလိၣ်နုာ်လီၤမၤပ့ၤပိာ်ဘၣ်, သုနုာ်လီၤမၤပ့ၤပိာ်သုသံ, တဲဒၣ်လိၤလိၤလီၤယဲ. ခဲအံၤန့ၣ် ပနီၣ်ကျဲဒ်ဝဲန့ၣ် ယံာ်သီၣ်မံၣ်မ့ၢ်တအိၣ်ဒံးဘၣ်ဆၣ်သနာ်က့န့ၣ် မ့မ့ၢ်လၢ အဂံၢ်ဖိပြံန့ၣ် လီၤဝးတရံးလၢာ်လံ. အဃိန့ၣ် မဟါဂီၤ ဖဲလါထီၣ်ခံသီသၢသီမဟါဂီၤ Johnny ပျၢ်လီၤပှၤလဲၤလူၤခး သုးခိၣ်အဲၣ်စ့ဝါ လဲၤခီဂီၤဆူ တမံၤဝဲန့ၣ်မး မ့ၢ်မိၣ်သးသ့ၣ်ညါ လဲၤလူၤအီၤဝဲမး သုကါဒီးကကဲထီၣ်ဝဲ ယဗျူဟာမှူးအဲၣ်စ့ဝါအကါတနီၤ သုမ့ၢ်အိၣ်ခိးသုတကျၢၤသံအိၣ်ဒုး သုကဟးဒၢးထီၣ်တကါကီၤရီၤကီၤရီၤ သုကဟး ဝဲကၠီဒုးဟးလူၤဒၣ် RPG7 မ့ၢ်အီၣ်သုန့ၣ် သုကလီၤမၢ် သုမါကအိၣ်ကမဲ သုဖိကအိၣ်ဖိၣ်ဃဲ အဃိန့ၣ် သုကဘၣ်လဲၤကွၢ်ထီၣ်ဖုကဒိမဲာ်ဒီး ဒုးတၢ်တဂ့ၤ သုဒုးတၢ်အဃိန့ၣ် သုဖိမၤကဲမုၣ်ကမဲ ဖိကဲဘၣ်ကဲဖိၣ်ဃဲ သုမါဘၣ်ဒုးအိၣ်ဃိဒုးအီၣ်ဝဲဒၣ် မ့ၢ်ကိၢ်ဘီန့ၣ် အဃိန့ၣ် ဖုကဒိဝဲဒၣ် အဖိတအီၣ်မ့ၤကိၢ်ဘီဘၣ် အဖိရၢအိၣ်ဒီးဟံၣ်တၢၤဃီတၢၤဒီးကျိၣ်စ့ဒီဒူၣ်ဒီသၢ ခီဖျိလၢအဝဲ တအဲၣ်တၢ်ဒုးတၢ်ယၤဘၣ်အဃိန့ၣ် အီၣ်ကျိၣ်အီၣ်စ့ အီၣ်ဘၣ်နၤငွေ ဆှၢဒုၣ်ဆှၢဖျိ ဖျိလၢထံဂုၤကီၢ်ဂၤ ဖျိထီၣ်ယိၤကၠိန့ၣ် ယိၤကီၢ်ဘၣ်ဝါမတၤဘၣ်ဝါ တၢ်ရၢန့ၣ်ပတဲလၢၤဘၣ် အိၣ်ဒီဒူၣ်လံ တဲနာ်က့ဘျုးတအိၣ်ဘၣ် အခဲအံၤန့ၣ် ပမ့ၢ်တဲန့ၣ်ဒီး အဘျုးတအိၣ်လၢပဂီၢ်က့ၤဘၣ် အဃိန့ၣ်တဲဃုာ်တမုာ်ဘၣ် အဃိန့ၣ် ယအဲၣ်ဒိးတဲတၢ်ယၤန့ၣ်လီၤ. အဃိန့ၣ် တလိၣ်လၢသုမၤဘံဘူဘၣ်ဘၣ် သုမၤဘံဘူနၤတန့ၢ်ဘၣ် မိၣ်သးဒုးပှၤဒုး ဝဲပတဒုးသုဘၣ် နာ်က့ပကဘၣ်ဒီသဒၢလီၤပသးဒုး အလီၢ်အိၣ် ကနၣ်တၢ်မ့ၢ်ထံကမျၢၢ်ထံဖိကီၢ်ဖိသ့ၣ် ပကဘၣ်ဒီသဒၢလီၤသးအလီၢ်အိၣ် ပှၤမ့ၢ်ထီၣ်ဒုးပှၤပဘၣ်ဒုးလီၤ မ့ၢ်လၢပကဘၣ်ဟးလူၤခးန့ၢ်လၢအံၤလၢအံၤန့ၣ် အဘျုးတအိၣ်ဘၣ် ပတလူၤခးစ့ၢ်ကီးဘၣ် ပတနဲၣ်လီၤပဖိလံၤစ့ၢ်ကီးဘၣ် တၢ်ဖုထီလီၤလီၢ်န့ၣ် လၢဘၣ်မၤကါအံၤယါနုၤန့ၣ် ပတနဲၣ်လီၤစ့ၢ်ကီးဘၣ် သနာ်က့သုမ့ၢ်ဃုန့ၢ်ခီဒုးဒီးသုကထံၣ်န့ၣ် အိၣ်တၢ်န့ၣ်လီၤ ကန့ၣ်လီၤမ့ၢ်နီၤ အဃိန့ၣ် တၢ်လၢယၤအံၤ တၢ်လၢအိၣ်ထီယနၢ်ပူၤန့ၣ် အိၣ်ထီကျၢၤမုၢ်ဆူလီၤ ဖုကစၢၢ်တၢ်အံၤ အဃိန့ၣ် Johnny တဲဝဲဒ်လီၤ မၤကယီကယီ မုၢ်တနံၤန့ၣ် မ့ၢ်တၢ်တပူၤဃီလီၤ. မုၢ်တနံၤတၢ်တပူၤဃီလၢလူၤခးလိာ်သးယါဃီဒုး အီၣ်ပာ်မ့ၤမ့ၢ်ဘျဲဝဲဒံး သုသးပှၢ်သုပျိတကိးလံဒီး သုတသ့ၣ်ညါလီၤသုသး နဟးသုးကျိၤလၢညါ နကစီၣ်တၢ်ဟူထီၣ်သါလီၤ ဖိဒံဖိသၣ်ဒီးမ့ၢ်သ့ၣ်ညါထွဲ မျိုးဆက်သစ်လူငယ်ဒီးမ့ၢ်သ့ၣ်ညါထွဲဒုး မ့ၢ်ကပှၤလုၢ်ပှၤပှ့ၤန့ၣ် နီၢ်ဂၤယဲၢ်ဘျီလဲၣ်. တၢ်မၤသုကဲထီၣ်ခိၣ်နၢ်ဒီး သုမၤတၢ်လိာ်သဲးယံၤဒီး ပပာ်န့ၢ်သုလီၢ်သုလၤ သုလၤကပီၤက့ၤကဲနမှဲဒီး ပအဲၣ်ဒိးတဲသုယဲၢ်ဘၣ်. အနီၢ်ကီၢ်န့ၣ် တၢ်ပၢၢ်ဆၢအံၤန့ၣ် ပှၤဒုးတၢ်ဖျဲးကိးဂၤဒဲးလီၤ. တမ့ၢ်လၢ Johnny ဖျဲးအဃိ ကီၢ်သူလ့ၤလီၤပှီၤ, တမ့ၢ်လၢကီၢ်သူလ့ၤန့ၢ်ဘၣ်. ပှၤဒုးတၢ်ဖျဲးကိးဂၤဒဲး ပှၤတန့ၢ်ကီၢ်နီတဂၤဘၣ်. အဃိန့ၣ် တလိၣ်သုဆဲးကွၢ်သုသး ဆဲးမကိငိသးလၢကဲဆီၣ်တဂ့ၤ. အိၣ်ဒၣ်အံၤ သုကတဘှံးတီၢ်ထါ. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. ဝံၤဒီးနဆှၢတၢ်ကလုၢ်လၢနပှၤအိၣ်လၢ ဟးက့ၤဒၣ်ဝဲထံၣ်, ပှၤတဂၤန့ၣ် မ့ၢ်ဟဲက့ၤ မ့ၢ်ဝဲမၤသံသး မၤဘူၣ်ဝဲ, ပဝဲဒၣ်ပက့ၤဘူၣ်ဝဲ, ခးအိၣ်ဝဲဆူလဲၣ်. ပဝဲဒၣ်ပတပျံၤတၢ်ဒိၣ်ဒိၣ်ဘၣ်, ပမ့ၢ်ပျံၤတၢ်ပတတဲတၢ်ဘၣ်. အဃိန့ၣ် ပမ့ၢ်ပျံၤတၢ်ဒီးပဘါသု ပစုနၢဘံၣ်ဝဲ, က့ၤလီၤမ့ၢ်တုၤဟဲဂီၤမးသၢ ပကပျးလီၤပျးသုပကၠိ, မ့ၢ်ပိၢ်ယၤလဲၣ် သုထံၣ်လီၤသၢ ယအဲၣ်ဒိးစံးခီတၢ်တီတီလီၤ, ယတဲလိၤလိၤလီၤ. ပှၤလၢတကျိးသံဘၣ်ဒီးအံၤ ပာ်ခိၣ်ပာ်နၢ်ဘၣ်ယဲ, ပာ်ခိၣ်ပာ်နၢ်ဘၣ်ဒုးအဃိန့ၣ် မၤတၢ်မ့ၢ်တဘၣ်ဘၣ်ဒုး ယတဲလၢတဘၣ်ဘၣ်လီၤ. မၤတၢ်မ့ၢ်ဘၣ်ဒုး ယပတြၢၤလီၤ. မၤတၢ်မ့ၢ်တဘၣ်ဘၣ်ဒုး ယထူၣ်ပှဲၤဒုၣ်ဒွဲၣ်လီၤ. တၢ်လဲၤလီၤလီၤ. တၢ်ဂ့ၢ်တၢ်ကျိၤဒုးလၢအဂုၤအဂၤအိၣ်ဒီဒူၣ် သနာ်က့ ခဲအံၤကီးမး ကတဲသုတဲတဲဒၣ်ခဲအံၤ ဘၣ်သးလၢကီၢ်ပူၤလီၤ. Corona အီၣ်နၤအံၤထံလီၤရဲၣ်ရဲၣ် မၤတပ့ၢ်ဘၣ်. ကလီၤနီၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး တၢ်ဘျုး.